ကဲအိၣ်ဆူၣ်အိၣ်ချ့ကိးဂၤဒဲး တမူသကိးကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤဟီဒ်န့ၣ်, ဒီးယအိၣ်န့ၣ်လါ February 13 သီ 2026 န့ၣ်လီၤ. တၢ်ကစီၣ်တၢတဘိ ကတဲလိာ်သးတၢ်ကစီၣ်တစဲးဖိ, တၢ်ကစီၣ်တခါယကတဲဘၣ်ဃးဝဲလၢ Korea အတၢ်ဂ့ၢ်လိၤလိၤလီၤမ့ၢ်နီၤ, ဒီးအဝဲဒီးပကတဲလဲၣ် တၢ်လၢအတမၤညီနုၢ်အသးဘၣ် တမၤကြီအသးဘၣ်, ဒီးကကဲထီၣ်ဝဲဒၣ်တၢ်ဆီတလဲ ဖးဒိၣ်လၢလီၤဆီဒၣ်လၢ Asia မုၢ်ထီၣ် ကီၢ်လၢအဆံးမ့ၢ်နီၤ, ကီၢ်လၢအဆံးဒ်သိးလၢ North Korea အံၤန့ၣ်လီၤ. ဒီးပတဲလၢဆီတလဲဒီးတမၤကြီအသးဘၣ်န့ၣ်လဲၣ်, ခဲကဲဒ်သိးလၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ် Kim Jong Un, Kim Jong Un နီၤ, Kim Jong Un န့ၣ်နီၤ စးထီၣ်ဝဲဒၣ်ဖဲဟီၣ်ခိၣ်တၢ်ဒုးခံဘျီတဘျီဝံၤအလီၢ်ခံ, ကဲ North Korea န့ၣ် အအိၣ်ဝဲဒၣ်ဒီး Soviet ဖဲန့ၣ်ဆၢကတီၢ်မ့ၢ်နီၤ ဖဲလၢ1945 ဒီးအဝဲ South Korea န့ၣ် အိၣ်ဝဲဒၣ်ဒီး America, Communist တဖု, Democracy တဖု, ဒီးဖဲန့ၣ်ဝံၤအလီၢ်ခံန့ၣ် စးထီၣ်လၢ Kim Jong Un အဖု, Kim ပကတဲလဲၣ် Kim အမျိုးအနွယ်သ့ၣ်နီၤ, Kim အမျိုးအနွယ်န့ၣ် စးထီၣ်သးလၢ Kim Il Sung, Kim Jong Il, Kim Jong Un, ခဲကဲကဲထီၣ် Kim Jong Il နီၤ, Kim အိၣ်ဝဲဒၣ် one generation, second, third generation, ဒီးကအိၣ်ဝဲဒၣ်ဒီးအသီ generation လၢ Kim Jong Il ခဲခဲန့ၣ်လီၤ. ဒီးပကတဲကဲနီၤ, ဒ်သိးပတဲန့ၣ် အဝဲ Kim, Kim အတကူ အမျိုးအနွယ်န့ၣ် စးထီၣ်ပၢဝဲဒၣ် ကဲဝဲဒၣ် president, vice president, party leader ခဲခဲလၢအကဲဝဲဒၣ် Kim Jong Un န့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢအကပာ်ထီၣ်ဝဲဒၣ်အဖိမုၣ်န့ၣ်လၢအလီၢ်န့ၣ်လီၤ. အဝဲမ့ၢ်သံမ့ၢ်ဂ့ၤ တသံမ့ၢ်ဂ့ၤ အမ့ၢ်စံၣ်လီၤလံဘျီန့ၣ် မတၤကထီၣ်လၢအလီၢ်လဲၣ်. ဒီးမ့ၢ်ပှၤတနီၤနီၤဆိကမိၣ်ဘၣ်ဖုးလၢဒ့မုၣ်ဧါ, ဘၣ်မနုၤလဲၣ် အဒ့မုၣ်အိၣ်တဂၤဒံးမ့ၢ်နီၤ, သနာ်က့တမ့ၢ်အဒ့မုၣ်ဘၣ်. ဒီးအဝဲ တၢ်လၢ communist အမျိုး, တၢ်လၢ communist န့ၣ် ထံကီၢ်လၢအပၢတၢ်လၢ communist န့ၣ် အါတက့ၢ်အဝဲသ့ၣ်န့ၣ် အကဆှၢလီၤန့ၢ်ဝဲဒၣ်အလီၢ်အလၤသ့ၣ်တဖၣ်န့ၣ်လၢ အကစၢ်သုးကစၢ်ထံဒၣ်ဝဲလီၤနီၤ. မ့ၢ်မတၤဒုး party မတၤဒုး party နာ်က့န့ၣ် တၢ်ဃုထၢန့ၣ် အကတၢၢ်န့ၣ် အဝဲအးလီၤဝဲဒၣ်လၢ အဖိကၠိ အလံၤကၠိ အဝဲလီၤဝဲဒၣ်တဆီတဆီဒ်သိးခဲခဲအံၤပတဲဝဲဒၣ်လၢ North Korea အဝဲ Kim အမျိုးအနွယ်ပၢဝဲဒၣ် North Korea ခဲခဲအံၤမ့ၢ်နီၤ. ဒီးအဝဲအံၤဖျါသးကဲန့ၣ် ဒီးပမ့ၢ်ကွၢ်လၢ Kim Jong Un ဒီးတမ့ၢ်လၢအသးပှၢ်ပသ့းစ့ၢ်ကီးဘၣ်. သနာ်က့န့ၣ်လၢနကထံၣ်ဘၣ်ဝဲဒၣ်လၢအပူၤကွံာ်တနံၣ်ခံနံၣ်သၢနံၣ်န့ၣ် အဝဲအဖိမုၣ်ဖိဂၤန့ၣ် လၢအသးအိၣ်ဝဲဒၣ်8နံၣ်9နံၣ်လံန့ၣ် အပၢ်ဟးကွဲအီၤမ့ၢ်နီၤ. အပၢ်မ့ၢ်ဟးထီၣ်ဟးလီၤလဲၤလၢအဝဲတၢ်အိၣ်ဖှိၣ်လဲၤဖဲလဲၣ်တဘျီတခီၣ်လဲၤကွၢ်ဝဲဒၣ် ပှၤသုးဖိတၢ်ဟူးတၢ်ဂဲၤ လဲၤစူၢ်တၢ်တ့ထီၣ်တၢ်စုတၢ်ဝဲၤလီၢ် တၢ်ခးကွၢ်ဝဲဒၣ်ကျိအလီၢ် ဒီးတၢ်အိၣ်ဖှိၣ်လၢအဝဲဒၣ်ထံရူၢ်ကီၢ်သဲး တၢ်အိၣ်ဖှိၣ်မနုၤမတၤလဲၤဆူတရူးကီၢ်န့ၣ် အပၢ်ဟးကွဲအီၤလီၤနီၤ. အပၢ်ဟးကွဲအီၤလီၤ. ဒီးဒ်သိးပတဲန့ၣ် လၢအခီၣ်ထံးခါလၢလံၤန့ၣ်နီၤ အဝဲပှၤကွၢ်ဝဲဒၣ်ဒီးပှၤတယာ်ကွၢ်ဝဲဒၣ်လၢ အဝဲအံၤန့ၣ် ကမ့ၢ်ဝဲဒၣ်ခီပညီခီၣ်တဃာ်တၢပတီၢ်လၢဆူမဲာ်ညါန့ၣ် Kim Jong Un နီၤ အဖိမုၣ်န့ၣ် တၢ်တဂၤအံၤသ့ၣ်နီၤ အမံၤလၢ Kim Jong Un န့ၣ် အလၢ်လၢ်အိၣ်ဝဲဒၣ်လၢ အကထီၣ်ပၢဝဲဒၣ် ကီၢ်ခိၣ် အကထီၣ်ပၢ အကကဲကီၢ်ခိၣ်ထီၣ်ပၢဝဲဒၣ် North Korea လၢအပၢ်လီၢ်ခံတစိၤအံၤသ့န့ၣ်လီၤ. ဒီးတကမၣ်ဘၣ် ဒီးတၢ်ကစီၣ်ပၢထီၣ်ဝဲဒၣ်လံ. အခီၣ်ထံးခါန့ၣ် ပၢထီၣ်ဒ်သိးလၢကပာ်ထီၣ်လိၤလိၤတဖၣ်လီၤ. ဘၣ်ဆၣ်ဒီးလီၢ်ခံန့ၣ် တၢ်ကစီၣ် confirm ဝဲဒၣ်လီၤတံၢ်လီၤဆဲးလၢ အဝဲတၢ်ထံၣ်န့ၢ်အီၤလၢအဝဲထီၣ်တၢ်အိၣ်ဖှိၣ်လၢဘျီၣ်ဒိၣ်အပူၤ ဒီးတၢ်ခီပညီတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢတၢ်ကပာ်ထီၣ်အီၤလီၤတံၢ်လီၤဆဲးန့ၣ်လီၤ. ဒီးပမ့ၢ်ကွၢ်ဒုဒီး အဝဲအသးအိၣ်တဆံ ခဲခဲန့ၣ် တၢ်တယာ်ကွၢ်ဝဲဒၣ်လၢ13နံၣ် 12နံၣ် 13ဖဲန့ၣ်လီၤ. တၢ်တသ့ၣ်ညါလီၤတံၢ်လီၤဆဲးစ့ၢ်ကီးဘၣ်. ဘၣ်မနုၤဃိလဲၣ် regarding to the communist ထံကီၢ်န့ၣ် လီၤဆီဒၣ် leader နီၤ ခိၣ်နၢ်သ့ၣ်တဖၣ်န့ၣ် ဘၣ်ဃးလၢအဝဲသ့ၣ်အ privacy နီၤ အဝဲသ့ၣ်အနီၢ်ကစၢ် အဟံၣ်ဖိဃီဖိတၢ်ဂ့ၢ်တၢ်ကျိၤအမံၤသၣ်နံၣ်လၢ်န့ၣ် တၢ်တသ့ၣ်ညါအီၤညီညီဘၣ်နီၤ. တၢ်တသ့ၣ်ညါအီၤညီညီဘၣ် တၢ်သ့ၣ်ညါအီၤန့ၣ်န့ၣ် သ့ၣ်ညါလိၤလိၤ တသ့ၣ်ညါလိၤ ဖျါရှဲရှဲတရှဲရှဲ အဝဲသ့ၣ်တပာ်ဖျါဝဲဒၣ်ရှဲရှဲပျီပျီဘၣ်မ့ၢ်နီၤ. ဒီးအဝဲ ဒီးတၢ်ကစီၣ်န့ၣ် တဲစ့ၢ်ကီးဝဲဒၣ်ဒီးတယာ်ကွၢ်ဝဲဒၣ်လၢအပူၤကွံာ်စ့ၢ်ကီးလၢ မ့ၢ် Kim Jong Un တဂၤအဖိအိၣ်က့ပှဲၤဂၤလဲၣ်. ဒီးတၢ်ကစီၣ်တနီၤနီၤန့ၣ် တဲဝဲဒၣ်က့အံၤ တနီၤတတဲဝဲဒၣ်ဒ်ဘၣ် တနီၤတယၤတဘၣ်ဘၣ် နာ်က့ဒီးတၢ်တ confirm လၢတလၢဆဲးဘၣ်. လီၤဂာ်လၢအဖိန့ၣ်အိၣ်ဝဲဒၣ်သၢဂၤ ဒီးအတၢတဂၤန့ၣ်ကဲဝဲဒၣ်ပိာ်ခွါ ခံဂၤတဂၤန့ၣ် ခံကၠူအဲလၢဟးကွဲထီၣ်ကွဲလီၤဝဲဆူၣ်ဆူၣ်ခံဂၤသ့ၣ်နီၤ သၢဂၤတဂၤနာ်က့န့ၣ် အပိာ်မုၣ်စ့ၢ်ကီးန့ၣ်လီၤ. နာ်က့အတဖျါနီတဘျီဘၣ်မ့ၢ်နီၤ အဖျါအါန့ၣ် အဖျါအတၢ်ဂၤန့ၣ်လီၤ. မ့မ့ၢ်ဒ်န့ၣ်သၢပျၢၤဒီး အဖိလၢအဒိၣ်ကတၢၢ်တဂၤန့ၣ် မ့မ့ၢ်ပိာ်ခွါဒီးဘၣ်လီၤ တပာ်ထီၣ်ဝဲဒၣ်လၢပိာ်ခွါ လဲၤပာ်ထီၣ်လၢခံဂၤဒီးလၢအကဲပိာ်မုၣ် ဒီးဖဲန့ၣ်တၢ်ကစီၣ်တနီၤတဲကဒီးဝဲဒၣ်လၢ အလီၤဂာ်ဒ်သိးလၢအဖိပိာ်ခွါတၢတဂၤန့ၣ် ဒ်သိးလၢအကဲဝဲဒၣ်ပှၤလၢအတက့ၢ်ဂီၤတလၢပှဲၤဘၣ် အကဲအ development တလၢပှဲၤ အကဲဒ်သိးပှၤလၢ disability ကန့ၣ် မျိုးစားန့ၣ်မ့ၢ်နီၤ လၢနကပာ်ထီၣ်လၢခိၣ်လၢနၢ်နီၤဒ်န့ၣ် တကြၢးဘၣ် တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ခိၣ်နူာ်ခိၣ်ကျီၤ သ့ၣ်တဖၣ်န့ၣ်လၢကပၢထံအီၣ်ကီၢ်ဒ်န့ၣ် အတၢ်တထီၣ်ဘးဘၣ်အဃိသတးန့ၣ်နီၤ အဝဲဃုထၢဝဲဒၣ်လၢအဖိမုၣ်ခံဂၤတဂၤန့ၣ်လီၤ. ဒီး တၢ်ကစီၣ်တနီၤတဲဒီးဝဲဒၣ်န့ၣ် လီၤဂာ်ဒၣ်လၢအဖိခွါတအိၣ်ဒီးဘၣ် ဘၣ်သ့ၣ်သ့ၣ်လၢအဖိခွါတအိၣ်ဘၣ်အဃိန့ၣ် ကအိၣ်ဒၣ်အဖိမုၣ်တဂၤအံၤလီၤ. အဃိန့ၣ်ဒီး အဝဲပာ်ထံၣ်ဝဲဒၣ်လၢအဖိမုၣ်တဂၤန့ၣ် စမးဖျဲးဒိၣ်မး ဒီးကြၢးလၢအကဲထီၣ်ဘၣ်ဝဲဒၣ်လၢအလီၢ်န့ၣ်လီၤ. ဒီးအဖိမုၣ်တဂၤအံၤန့ၣ် အိၣ်ဒၣ်တၢ်ကစီၣ်တဲဒီးကအိၣ်ဒၣ်ဖဲ around 22 နံၣ် 23 နံၣ်န့ၣ် အဝဲဆဲးသးသ့မး အဖိမုၣ်တဂၤန့ၣ် အဝဲကူတၢ်ကၤတၢ်န့ၣ် very luxury လီၤ. အဝဲကၤတၢ်လၢပာ်နၣ်ရံၣ်ဒီမဲာ်ကၤ သိးဆ့ကၤန့ၣ် ထဲအပှ့ၤဒိၣ် design န့ၣ် ဆ့ကၤမနုၤမတၤလီၤမ့ၢ်နီၤ. ဒီးအဝဲမၤသးဒ်သိးပှၤသးပှၢ်စ့ၢ်ကီး အဃိန့ၣ်ဒီး အဝဲဟးထီၣ်ဟးလီၤလဲၤဖဲလဲၣ်ဖဲလဲၣ် လဲၤအိၣ်ဖှိၣ်လၢထံကီၢ်အတရူးဖဲလဲၣ်လၢ အဝဲအပၢ်ဟးကွဲအီၤ ဒီးအဝဲန့ၣ်န့ၣ် ပကတဲတ့ၢ်မးလၢ အ get used to ဒီး ကီအမၤလိန့ၢ်တၢ်မ့ၢ်နီၤ လၢအကဘၣ်ထီၣ်ဝဲဒၣ်အပၢ်အလီၢ်အဂီၢ်န့ၣ်လီၤ. ဒီးခဲခဲတၢ်သံကွၢ်ကအိၣ်ထီၣ်ဝဲဒၣ်လၢကဲ တၢ်လၢ communist ထံကီၢ်န့ၣ် မူတကိးသ့ၣ် ပှၤပိာ်မုၣ်န့ၣ် ပှၤပာ်ဆံးအီၤနီၤ တၢ်ထဲသိးတုၤသိးတအိၣ်အါအါဘၣ်. လီၤဆီဒၣ်ပှၤပိာ်မုၣ်န့ၣ် ပှၤပာ်ဆံးအီၤ ဒီးပှၤပိာ်ခွါန့ၣ် ပှၤပာ်လၢအနီၢ်ဒိၣ် အကဘၣ်ဒိၣ်န့ၢ်ဒံးဝဲဒၣ်ပှၤပိာ်မုၣ် ဒီးမၤလဲၤမၤက့ၤဒီးလၢ North Korea ကီၢ်တဘ့ၣ်ဒီး အဝဲကလဲၤပာ်ထီၣ်ဒီးအဖိမုၣ်ဒီးလၢ အလီၢ်ဂာ်ဒီး Kim Jong Un န့ၣ်မ့ၢ်နီၤ ကလဲၤပာ်ထီၣ်ဒီးအဖိမုၣ်ဒီးလၢအလီၢ်ဒီး တၢ်ဒ်အံၤဟီမ့ၢ်ထံဖိကီၢ်ဖိကတူၢ်လိာ်ဧါ, ထံဖိကီၢ်ဖိကထံၣ်ယလဲၣ် community ကတူၢ်လိာ်ဧါ, community တူၢ်လိာ်ဝဲကသ့ဧါ, ကကဲထီၣ်ဒီးတၢ်သံကွၢ်သံဒိးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး သမူသကိးသ့ၣ် မၤသးဒ်အံၤ, ဒီးဖဲလၢနကဲဝဲဒၣ် president နကဲဝဲဒၣ်ကီၢ်ခိၣ် နကဲဝဲဒၣ် leader နပၢဝဲဒၣ်နကီၢ်န့ၣ် တၢ်စိတၢ်ကမီၤအိၣ်လၢနစုပူၤခဲလၢာ်လီၤ. ဒီးဒ်သိးပတဲန့ၣ် အဂၤတမံၤအံၤန့ၣ် တၢ်လၢ communist ထံကီၢ်အ mindset န့ၣ် အဝဲသ့ၣ်အိၣ်ဝဲဒၣ်လၢ ဟ့ၣ်လီၤန့ၢ်ဝဲဒၣ်အမျိုးအနွယ်လီၤ. ပှၤလၢအထီၣ်ကီၢ်ခိၣ်အသီတဂၤ အိၣ်ဒၣ်စိတၢ်ကမီၤကပၢထံအီၣ်ကီၢ်န့ၣ် ကဘၣ်မ့ၢ်အဝဲသ့ၣ်ကစၢ်အမျိုးန့ၣ်လီၤ. အဃိသတးန့ၣ် လီၤဂာ်လၢဘၣ်ဒီးတၢ်တမျိုးအပိာ်ခွါစှၤဒိၣ်မး, ဒီးလီၤလၢအကစၢ်ကၠိဒီးအဒ့မုၣ်အဒီးအိၣ်ဒီးအပိာ်မုၣ်က့ၤ, ဒီးအဝဲဒီးဘၣ်သူၣ်ဘၣ်သးဒိးဝဲဒၣ်လၢအဖိမုၣ် မ့မ့ၢ်အပိာ်မုၣ်နာ်က့န့ၣ်မ့ၢ်နီၤ, ဒီးအဖိမုၣ်လဲၤဖဲလဲၣ်ဖဲလဲၣ်န့ၣ် ဖျါသးလၢတၢ်ပာ်လံာ်ပာ်ကဲအီၤလီၤ. ဒီးလဲၤထီၣ်တၢ်အိၣ်ဖှိၣ် လဲၤကွၢ်ဝဲဒၣ်မ့ၢ် air show မ့ၢ်ကဘီ show မနုၤအမတၤခဲလၢာ်ခဲဆ့ လဲၤလီၤဝဲဒၣ်လၢသုးမုၢ်သံၣ်ဘိအကျါနာ်က့န့ၣ် ဘၣ်တၢ်ပာ်လုၢ်ပာ်ပှ့ၤဘၣ်မနုၤအဃိလဲၣ် တၢ်အပၢ်မ့ၢ်နီၤ အပၢ်ဒီးပၢဝဲဒၣ် North Korea ခဲခဲအံၤန့ၣ်လီၤ. အဃိသတးန့ၣ် Kim အမျိုးန့ၣ် စးထီၣ်သးလၢအဖုနီၤ, စးထီၣ်ဝဲဒၣ်ဖဲ ဟီၣ်ခိၣ်တၢ်ဒုးဝ့ၤဝဲဒၣ်လီၢ်ခံ ဖဲ1945 န့ၣ်ဒီး အဝဲဒ်သိးပတဲန့ၣ် North န့ၣ် ပိာ်ဝဲဒၣ် communist Soviet ဝဲဖဲန့ၣ် ကၠိခါန့ၣ် ကဲ Soviet ဒီးအဝဲဒၣ်မ့မ့ၢ်လၢအဝဲတဖုအံၤဒီးပိာ်ဝဲဒၣ်အမဲရကၤခံ, အဃိန့ၣ် လဲၤယါပာ်ယါပာ်ဒီးလၢလီၢ်ခံန့ၣ် အ့ၣ်လိာ်သးခးလိာ်သးဒ် North ဒီး South န့ၣ်မ့ၢ်နီၤ, သနာ်က့ဒီးလၢလီၢ်ခံန့ၣ်ဒီးအဝဲ တၢ်ဘၢၣ်စၢၤန့ၣ် ပှၤဂုာ်ကျဲးစၢးပာ်ဖှိၣ်က့ၤအီၤတဘ့ၣ်ဃီနာ်က့ကဲထီၣ်တန့ၢ်ဘၣ်. လၢတဒူၣ်န့ၣ် communist mindset လီၤ, လၢန့ၣ်ဒူၣ်န့ၣ် အတမၤဘၣ် လဲၤမၤလၢ democracy လီၤ, မၤလၢအမဲရကၤလီၤ. ဒီးဘၣ်ဆၣ်သနာ်က့ဒီး အ့ၣ်လိာ်အ့ၣ်လိာ်သးလီၢ်ခံဒီးခးလိာ်ခးလိာ်သးန့ၣ် ပှၤမၤန့ၢ်အဝဲသ့ၣ် ceasefire တၢ်ပတုာ်တၢ်ခးဖဲ 1953 လါ July 27 သီဖဲန့ၣ်န့ၣ် အ ceasefire လီၤနီၤ, ဒီးတုၤခဲခဲန့ၣ် အတခးလိာ်လၢအသးလၢၤဘၣ်, အတဒုးလိာ်လၢအသးလၢၤဘၣ်န့ၣ် တမ့ၢ်ဒီးလၢတၢ်ဒုးဝံၤတမ့ၢ်ဘၣ်နီၤ, မ့ၢ်ဝဲဒၣ်ထဲ ceasefire န့ၣ်လီၤ. အကဲဝဲဒၣ်တၢ်ပတုာ်တၢ်ခးလၢပှၤကျဲၤန့ၢ်ပှၤစၢၤန့ၣ်လီၤ. အဃိန့ၣ် ကဟဲက့ၤခးလိာ်အသးဆၢကတီၢ်ဖဲလဲၣ်န့ၣ်သ့လီၤ. ဒီးတဘၣ်မနုၤဃိလဲၣ် တၢ်လၢအဝဲသ့ၣ်ဒုးလိာ်သးဒီးပတုာ်န့ၣ် မ့ၢ်ဒၣ်တၢ်တစိၢ်တလီၢ် တၢ်ပတုာ်တၢ်ခးလီၤ, တမ့ၢ်ဝဲဒၣ်တၢ်ဒုးဝံၤလီၤတံၢ်လီၤဆဲးဘၣ်မ့ၢ်နီၤ, အန့ၣ်တခါ ဒီးဖဲဖဲန့ၣ် ကဲ Kim Jong Un န့ၣ် အဝဲဒၣ်မ့ၢ်ဝဲဒၣ် Kim အမျိုးအနွယ် လၢဟဲလီၤစၢၤဝဲဒၣ်လၢအဖု Kim Yong Sul အပၢ်ဒ်န့ၣ် Kim Jong Il ဒီးအကစၢ်န့ၣ် Kim Jong Un ဒီးလၢအဖိမုၣ်န့ၣ် Kim Jong Il ခဲခဲန့ၣ် ကစဲးပၢက့ၤဝဲဒၣ် North Korea န့ၣ်လီၤ. အဝဲလၢတၢ်ဟူးတၢ်ဂဲၤလၢပထံၣ်ဘၣ်ဝဲဒၣ်သမူသကိးသ့ၣ်နီၤ, ဒီးသုဝဲသုဆိကမိၣ်ကလဲၣ်ဒီးပတသ့ၣ်ညါဘၣ် နာ်က့ဒီးတၢ်လၢအဝဲ ပတဆိကမိၣ်လၢအကမၤသးသ့ဘၣ်, လီၤဆီဒၣ် communist ထံကီၢ်န့ၣ် အဝဲသ့ၣ်လိၣ်ဝဲလီၤ, အတပာ်ဝဲဒၣ်ပှၤပိာ်မုၣ်လၢကီၢ်ခိၣ်သ့ဘၣ်, အကပာ်ဝဲဒၣ်ပှၤပိာ်မုၣ်လၢကဲ leader အီၤ က lead အဝဲသ့ၣ်မ့ၢ်နီၤ, ကပၢကဆှၢဝဲသ့ၣ်န့ၣ် တသ့ဘၣ်, လီၤဆီဒၣ် communist ထံကီၢ်န့ၣ်နီၤ, ဘၣ်မ့ၢ်ပိာ်ခွါလီၤ, ဘၣ်မ့ၢ်ပှၤပိာ်ခွါမးပိာ်ခွါလီၤ, အဃိသတးန့ၣ်ဒီး အဝဲအံၤဒီးကမၤဝဲဒၣ်အသး တၢ်ဆီတလဲဖးဒိၣ်လၢ လီၤဆီဒၣ် communist ထံကီၢ်ဆံးဆံးဖိတဘ့ၣ်လၢအအိၣ်ဝဲဒၣ်လၢ Asia မုၢ်ထီၣ်အံၤန့ၣ်လီၤ. ဒီးဒ်သိးပတဲန့ၣ် တၢ်လၢအဝဲအမျိုးအနွယ် အသွံၣ်အီၤဒ်န့ၣ် အဝဲသ့ၣ်ကဘၣ် transfer လီၤန့ၢ်ဝဲဒၣ်တၢ်စိတၢ်ကမီၤလၢ ကပၢဝဲဒၣ်ကီၢ်တဘ့ၣ်အံၤဆူမဲာ်ညါဆူမဲာ်ညါန့ၣ်လီၤ. ဒီးမ့မ့ၢ်ဒ်အံၤသၢပျၢၤဒီးအဖိမုၣ်တဂၤအံၤဟီဒ်ဒီး စမးလီၤ. ဒီးမ့ၢ်ထီၣ်ဝဲဒၣ်လၢအပၢ်အလီၢ်န့ၣ်ဒီး မ့ၢ်အကအၢတုၤသိးအပၢ်ယၤ, မ့ၢ်ကအၢန့ၢ်အပၢ်ဒံးဧါ ပတသ့ၣ်ညါဘၣ် ပဘၣ်ကွၢ်ဒီးထံၣ်ဒီးနီၤ အဝဲန့ၣ်မၤလိသ့သးလၢတၢ်တဘျုးမံၤတဘျုးခါလံ ထံၣ်ဘၣ်ဝဲဒၣ်လၢကၠီလံ အပၢ်န့ၣ် အပၢ်န့ၣ် brainwash အီၤ အပၢ်န့ၣ်သွ့လီၤဃာ်န့ၢ်သဘောတရားလၢအခိၣ်နူာ်ပူၤန့ၣ်လၢကၠီလံ တၢ်ဒိၣ်ထီၣ်ကဲလဲၣ်ကဲလဲၣ်ကဲလဲၣ်နီၤ ဒီးခဲပကတဲတၢ်တစဲးဖိ ပကတဲတစဲးဖိလီၤ သမူသကိးသ့ၣ် သုဆိကမိၣ်စၢ်ကွၢ်လၢ ယကကွၢ်လီၤဝဲဒၣ် information ဖဲစဲးဖိနီၤ သုဆိကမိၣ်စၢ်ကွၢ်လၢ Kim Jong Un န့ၣ်နီၤ တၢ်လၢ Kim Jong Un န့ၣ် အဝဲတဂၤ ဒီး အမျိုးတဘျုးဂၤညါ အဝဲသ့ၣ်န့ၣ်လဲၤထီၣ်ဝဲဒၣ်ကၠိဖဲလဲၣ် လၢ Europe လၢအကဲဝဲဒၣ် Switzerland မ့ၢ်နီၤ အဝဲလဲၤထီၣ်ဝဲဒၣ်ကၠိလၢ Switzerland န့ၣ် အလဲၤဖျိထီၣ်ဝဲဒၣ်ကၠိလၢန့ၣ် လဲၤဖျိထီၣ်ဝဲဒၣ် university ကၠိလၢန့ၣ်န့ၣ် ဒီးပမ့ၢ်က့ၤကွၢ်က့ၤန့ၣ် သမူသကိးသ့ၣ် ဖဲလၢအဝဲလဲၤထီၣ်ကၠိဖဲန့ၣ် ဆၢကတီၢ်န့ၣ် အဝဲသ့ၣ်သူဝဲဒၣ်မံၤအတူးမ့ၢ်နီၤ တသူမံၤနီၢ်ကီၢ်ဘၣ် သူပာ်စၢၤဝဲဒၣ်မံၤလၢအတူးပာ်စၢၤတကၠိၢ်တလီၤ အတကိးလီၤအမံၤလၢ Kim Jong Un ဘၣ်နီၤ အဝဲ Kim Jong Un န့ၣ် အဝဲ ကိးဝဲဒၣ်မံၤလၢအဂၤတဖျၢၣ် ဒီးလဲၤထီၣ်ကၠိဖဲ Switzerland ဆၢကတီၢ်န့ၣ် အထီၣ်ဝဲဒၣ် university န့ၣ် အကိးဝဲဒၣ်အမံၤလၢ Kim Song နီၤ ဖဲန့ၣ်လၢ2002 ဒီး2007 ဒီးအဝဲထီၣ်ဝဲဒၣ်ကၠိဒီးအဝဲ ဖဲန့ၣ် အဖါတံၢ်ဟီ အတခွါတဘျုးဂၤညါ သနာ်က့အဝဲသ့ၣ်လဲၤန့ၣ်နီၤ တကိးဝဲဒၣ်မံၤနီၢ်ကီၢ်နီတဂၤဘၣ် ပာ်လီၤဘၢဝဲဒၣ်အမံၤ ပှၤတသ့ၣ်ညါနီၢ်ဆါလၢအီၤန့ၣ် အကဲဝဲဒၣ် North Korea အကီၢ်ခိၣ် Kim Jong Il အဖိခွါဘၣ် ဒီးတုၤလၢအဝဲဖျိကၠိဘျီ ဟဲက့ၤကဒါက့ၤလၢအကီၢ်နီၤ ဟဲက့ၤကဒါက့ၤလၢ North Korea ဘျီဒ်န့ၣ် အပၢ်န့ၣ်ပာ်ထီၣ်လၢ အလီၢ် အပၢ်ပာ်ထီၣ်လၢအလီၢ်ဖဲဖဲန့ၣ် သုဆိကမိၣ်စၢ်ကွၢ်သမူသကိးသ့ၣ် တၢ်လၢထံကီၢ်လၢ Switzerland လၢနခီပၤန့ၣ် အကဲဝဲဒၣ် democracy ထံကီၢ် ဒီးတၢ်ပာ်ဝဲဒၣ်တၢ်ထဲသိးတုၤသိး peace နီၤ ပှၤကညီလၢနပၤန့ၣ် အ mindset န့ၣ် တၢ်ကွၢ်တလီၤ တၢ်ကွၢ်အံၤကွၢ်ဆံၣ် တၢ်တအိၣ်နီတမံၤဘၣ်မ့ၢ်နီၤ အတဒ် အဝဲ oppose လီၤအသးဒီး communist နီၤ သနာ်က့နီၤ အဝဲန့ၣ်လဲၤဖျိထီၣ်ဝဲဒၣ်လၢထံကီၢ်လၢအလဲၤထီၣ်လဲၤထီ ထံကီၢ်လၢအကၠီၣ်မဲာ်ကၠီၣ်နါ ထံကီၢ်လၢအအိၣ်ဒီးတၢ်ထဲသိးတုၤသိးနီၤ အိၣ်ဒီး တၢ်ထံၣ်လၢအလဲၢ်နီၤ တၢ်တမ့ၢ်လၢထံကီၢ်လၢအဒိၣ်စိဒိၣ်ကမီၤ ဟံးတၢ်စိတၢ်ကမီၤဘၣ် သနာ်က့န့ၣ် အီၤန့ၣ်ဒီးလၢလီၢ်ခံကတၢၢ်န့ၣ် အပၢ်ဃုထၢအပၢ်သံ တချုးအပၢ်သံဒီးအပၢ်ပာ်လီၤလၢအကဘၣ်ကဲထီၣ်ဝဲဒၣ်ကီၢ်ခိၣ်ဝံၤလီၢ်ခံန့ၣ် ဒီးအဝဲဘၣ်က့ၤပၢဝဲဒၣ် North Korea န့ၣ် တမ့ၢ်ပၢဒၣ်ဒ်သိးလၢထံကီၢ်လၢအလဲၤမၤလိဘၣ်ကၠိဒ်သိးလၢ Switzerland အသိးဘၣ်နီၤ အဝဲဟဲက့ၤပၢဝဲဒၣ်တၢ်လၢ North Korea န့ၣ်နီၤ ဒ်သိးလၢ communist အတၢ်ပၢ ပမ့ၢ်တဲန့ၣ်အ ပြောင်းပြန် နီၤ flip အသးဖးလီၤ flip အသးဖးလီၤန့ၣ်နီၤ အဃိန့ၣ်န့ၣ် အဝဲနဆိကမိၣ်ဝဲအဝဲအတၢ်အိၣ်မူ အလုၢ်လၢ်သကဲးပဝး အတၢ်ဆိကမိၣ်သ့ၣ်တဖၣ်န့ၣ် လဲၤဒိၣ်ထီၣ်ဝဲဒၣ်ဒီးလဲၤမၤလိဘၣ်တၢ်လၢထံကီၢ်လၢ အဝဲ democracy ထံကီၢ် ထံကီၢ်လၢအလဲၤထီၣ်လဲၤထီ ထံကီၢ်လၢအအိၣ်ဒီး open mind သနာ်က့တုၤလၢဟဲက့ၤပၢဝဲဒၣ်န့ၣ် ဘၣ်ပၢဝဲဒၣ်ဒ်သိးလၢ မီၤစိရိၤ ဘၣ်ပၢဝဲဒၣ်သးလၢတၢ်ဟံးတၢ်စိတၢ်ကမီၤ တၢ် order လီၤတၢ်စိတၢ်ကမီၤ order လီၤကလုၢ်တထံၣ်လဲၤလဲၤလီၤ အဝဲအံၤလၢပှၤတဂၤအတၢ်အိၣ်မူ သုဆိကမိၣ်ဆိလဲၤဒိၣ်ထီၣ်ဝဲဒၣ်လၢ လဲၤမၤလိဝဲဒၣ်လၢ Switzerland ဒီးဟဲက့ၤပၢက့ၤဒၣ်လၢ communist ထံကီၢ်န့ၣ် ဒီးနဆိကမိၣ်လၢအဝဲအတအၢဘၣ်နီၤ ဘၣ်မနုၤဃိလဲၣ် အဝဲသ့ၣ်န့ၣ်လၢအနီၢ်ဆံးခါန့ၣ် အ family အပၢ်အမိၢ်သ့ၣ်တဖၣ်န့ၣ် brainwash အဝဲသ့ၣ်သွံၣ်လီၤဘၣ်ဒၣ်သဘောတရား လဲၤအိၣ်ဖဲလဲၣ်ဖဲလဲၣ်နာ်က့န့ၣ် ဟဲက့ၤန့ၣ် ဟဲက့ၤကဲသရၣ်လီၤ ဟဲက့ၤန့ၣ် ဟဲက့ၤကဲကီၢ်ခိၣ်ဒီး မၤဝဲဒၣ်ဒ်သိးယီၢ်ဝဲဒၣ်အဖုခီၣ်လီၢ်အပၢ်ခီၣ်လီၢ်န့ၣ်လီၤ ကမၤဝဲဒၣ်ဒီးကဒုးအိၣ်ထီၣ်တၢ်ဆီတလဲလၢ North Korea ဒီးတ့ၢ်ဘၣ်နီၤ အမ့ၢ်လဲၤမၤလိဘၣ်တၢ်နာ်က့လၢ ပှၤထံဖိကီၢ်လၢအံၤတမျိုးနာ်က့န့ၣ် အဝဲကဟဲက့ၤမၤဒ်သိးလၢလဲၤမၤလိဝဲဒၣ်လၢပှၤထံဖိကီၢ်န့ၣ် အမၤဝဲတသ့ဘၣ် ဒီးအဝဲ တဘျီ ဖဲလဲၣ်ဖဲလဲၣ်ဘျီလၢ အဝဲပၢတၢ်အနံၣ်ပှဲၤအံၤန့ၣ် ဒီးတမ့ၢ်အပၢတၢ်ဘၣ်သ့ၣ်ဂ့ၤဒီး လၢအဝဲအပၢ်ပၢတၢ်ကၠိဂ့ၤမ့ၢ်ဂ့ၤန့ၣ်နီၤ ပှၤထံဒိၣ်ကီၢ်လၢထံကီၢ်ဂၤန့ၣ် ဆီၣ်သနံးဒီးဂုာ်ကျဲးစၢးဒ်သိးကပာ်ဖှိၣ်ဝဲဒၣ် North တစီၣ်န့ၣ် လဲၤဂုာ် သနာ်က့န့ၣ် ပာ်ဖှိၣ်တန့ၢ်ဘၣ် အဝဲအံၤလၢ North Korea နီၤ ပတဲနီၤသးအတၢ်အိၣ်သးတကဲးတမှဲၤဒီး Kim Jong Un အဂ့ၢ်ဒီး ခဲကပကကွၢ်ဒီးဝဲဒၣ်လၢ အဖိမုၣ်ဂၤန့ၣ် မ့ၢ်ထီၣ်န့ၣ် ကမၤဒီးဝဲအပိၢ်စၢ်ကဲကဲလဲၣ် မ့ၢ်ကဆူန့ၢ်အပၢ် အပၢ်ခဲကဖးဆူၣ်ညါတထံၣ်လီၢ်လီၢ်လီၤ တထံၣ်လီၢ်လီၢ်လီၤ ဒ်သိးပတဲတပြဲးဖိကီၢ်ဆံးဆံးဖိလၢ အဝဲဒၣ် North ခီပၤနာ်က့န့ၣ် မၤပျံၤမၤဖုးအမဲရကၤတဘျီဘျီက့ ဒ်သိးပတဲန့ၣ် မ့ၢ်သးမလီၤဟါ မ့ၢ်သး nuclear မ့ၢ်သးမနုၤသးမတၤန့ၣ် ဒ်သိးလၢနထံၣ်ဝဲဒၣ်အသိးမ့ၢ်နီၤ ခးလီၤဒီးအဝဲအမျိာ်န့ၣ် ဝံၤက့ၤဝံၤက့ၤလၢပီၣ်လဲၣ်ပူၤ ဒီးထံကီၢ်လၢအိၣ်ဘူးအိၣ်ဝးတရံးအီၤ ဒ်သိးလၢစီၣ်မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤ Philippines မ့ၢ်ဂ့ၤ တၢ်ဘၣ်ပှၤညီတမုာ်ယဲၢ်ဘၣ် အဝဲခးလီၤဝဲဒၣ်အမျိာ်ဝံၤက့ၤဝံၤက့ၤတကၠိတလီၢ် မၤပျံၤမၤဖုးဒၣ်သ့ၣ်တဖၣ်န့ၣ်မ့ၢ်နီၤ ဒီးအဝဲအံၤလၢပတဲဘၣ်သးတကဲးတမှဲၤ ဘၣ်ဃးလၢခဲကပကထံၣ်ဘၣ်ဝဲဒၣ်လၢတၢ်လၢအတမၤကျိးအသးလၢ communist ထံကီၢ်န့ၣ် ကဒုးကဲထီၣ်ဝဲဒၣ်ပိာ်မုၣ်လၢကကဲဝဲဒၣ်အကီၢ်ခိၣ်လၢကပၢအဝဲသ့ၣ်န့ၣ် တကြၢးဘၣ် သနာ်က့လၢလၢအံၤတဂၤဟီဒ်န့ၣ် ကဘၣ်မ့ၢ်အဖိမုၣ်လီၤ. တၢ်ကစီၣ်ပာ်ဖျါထီၣ်ဝဲဒၣ်လၢ တၢတပတီၢ်န့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်လီၤတံၢ်လီၤဆဲးလၢ Kim Jong Un န့ၣ် ကထီၣ်ဝဲဒၣ်လၢအပၢ်လီၢ်န့ၣ်လီၤ. အဝဲတခါလၢ generation အသီန့ၣ် မ့ၢ်ကမၤဒီးသးကဲလဲၣ် ကဂ့ၤထီၣ်ကနၤထီၣ်ကအၢဒိၣ်န့ၢ်အလီၢ်ဧါန့ၣ် ပဘၣ်အိၣ်ခိးကနၣ်ဒီးဝဲဒၣ်တထံၣ်ဒီးန့ၣ်လီၤ. အဝဲလၢပတဲအီၤသးတကဲးတမှဲၤဖိ ဘၣ်ဃးဒီး North Korea အတၢ်ဂ့ၢ်တၢ်ကျိၤန့ၣ်လီၤ. တမူတကိးသ့ၣ်တၢ်ဘျုးကိးဂၤဒဲး.